ဝဲအံၤ တ့ထီၣ်က့ၤ ဒဲလၢသီတဖျၢၣ်လံမး, ဟဲဒွဲၣ်န့ၣ် ဟဲဒွဲၣ်ပဒဲလၢရံၤလီၤ, ဝဲပကဲသုးနာ်က့သ့ၣ် ပသးတစူၤယဲလီၤ တၢ်အိၣ်ဖှိၣ်သရၣ်ယံၤဘၣ်, ပကဲသုးဖးယံာ်လံ ဝဲပသးတစူၤဒိၣ်ဒိၣ်ယံၤဘၣ်, ဝဲ တ့ထီၣ်တၢ် တမုာ်အါဘျီယံၤဘၣ်, တ့ဒဲဟဲဒွဲၣ်အူအီၣ်တဘျီဒီး, ဒွဲၣ်အူအီၣ်တဘျီညါဒီး ကပာ်အဂ့ၤဆံၣ်သံလၢမုၢ်နီၢ်လီၤ, ပှၤ သုကျါအံၤ ကဲဝဲညီဒ်သိးသိးလီၤဒီး မ့ၢ်ဧါ, ခီညီ ပဒုၣ်ပဒါညီအိၣ်ဒၣ် သုးမီၤစိရိၤတဖုလီၤ, သုးမီၤစိရိၤတဖုလီၤနီၤ, အဃိန့ၣ် ပကဘၣ်သ့ၣ်ညါလီၤပသးလၢပမ့ၢ်ပှၤကညီအံၤ, ဒွဲၣ်အူလိာ်သး ဒဲပှဲၤန့ၣ်ဘၣ်လံ, ဝဲ ပတခဲလီၤသးဒိၣ်ဒိၣ်လၢၤဘၣ် ဆၢကတီၢ်ခဲအံၤ ပမၤတၢ်လၢပှၤကလုာ်အဂီၢ်ဒီးဖးယံာ်လံဒီး ပကဘၣ် ဆီၣ်လီၤပသးမးမးလၢ ကညီကဒဲဒဲဖီလာ်ယိာ်တမံၤဘၣ်, ထံကီၢ်ဒီးပှၤကလုာ်အဂီၢ်အံၤ ပမၤအံၤ ပတသ့ဘၣ်ပအိၣ်တ့ၢ်လီၤ. အဃိန့ၣ် သ့ၣ်ညါလီၤပသးကိးဂၤဒဲးအီၤ, ခါဖဲဘီဘီ ကအီၣ်သုခိၣ်တၢ်ဆံခိၣ်တိသၣ်လီၤ. အဃိန့ၣ် ပတဲလိာ်သးယဲလီၤနီၤ, ဟဲဒွဲၣ်လိာ်သးဟံၣ်တသ့လၢၤဘၣ်ဝဲ, တ့လီၤလၢသီဖျၢၣ်လံ ဟဲဒွဲၣ်ညီဒီးဝဲပကစးထီၣ်ယံာ်လီၤဘျီညါဒီး ပတခဲလၢာ် ပကမၤလၢဝ့ၢ်ပူၤလီၤ. အဃိန့ၣ် တဲကျဲတသ့ယဲလီၤနီၤ, ဝဲ သံကွၢ်ဒ့နီၤဝဲ, အိၣ်တဒ့လီၤ, တအိၣ်အါဒ့ဘၣ်, တအိၣ်အါဒ့ဘၣ်, အဃိန့ၣ်